ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်သိးယတဲတ့ၢ်သုမဟါအသိးန့ၣ်လီၤ. အဝဲဒၣ်ယကဟဲက့ၤဖဲဒီးကတဲပၠးန့ၢ်သု ဘၣ်မနုၤလဲၣ် ပှၤလၢကစၢၢ်ခံကလိကျါတနီၤနီၤန့ၣ် အဲၣ်ဒိးသ့ၣ်ညါဝဲ ဒီးပခိၣ်ပနၢ်ကျါဒီး ဟဲတဲပှၤဒီး federal ခါန့ၣ် မၤမၤဒီးမ့ၢ်မၤယၤအသးဒ်လဲၣ်, ဒီးမ့ၢ် ဒီး independent ခါန့ၣ်န့ၣ် ဒီး KTLA ကိးလီၤသးလၢ independent ခါန့ၣ်န့ၣ် အမၤယၤအသးဒ်လဲၣ်, ဟဲသံကွၢ်ဝဲအိၣ်အါမး. အဃိန့ၣ်ဒီး တဟါညါအံၤဒ်ယအဲၣ်ဒိးကတိၤတၢ်ဒီးဟ့ၣ်ဒီးဒုးသ့ၣ်ညါနၢ်ပၢၢ်ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိလၢကစၢၢ်ခံကလိကျါလၢအဲၣ်ဒိးသ့ၣ်ညါသ့ၣ်တဖၣ်, ပှၤလၢအိၣ်လၢခူဝ့ၢ်ပူၤဒီး အိၣ်ဘၣ်ထံဒိၣ်ကီၢ်လဲၢ်သ့ၣ်တဖၣ်လၢနၢ်ပၢၢ်ဝဲဒၣ်ဆိကမိၣ်သးလၢာ်ဒီးလံ. အဃိန့ၣ်န့ၣ် တၢ်လၢပအဲၣ်ဒိးတဲသကိးန့ၣ်မ့ၢ်ဒၣ်တၢ်ဂ့ၢ်အဝဲန့ၣ်န့ၣ်လီၤ. ဘၣ်ဃးဝဲဒၣ်လၢ federal အထံကီၢ် ပမ့ၢ်ကွၢ်လၢ federal အထံကီၢ်လၢဟီၣ်ခိၣ်ချၢဒီးအိၣ်အါအဂီၢ်န့ၣ်လီၤ. အဃိန့ၣ်ဒီး နာ်က့ဒီး federal အထံကီၢ် စံးတၢ်န့ၣ် တၢ်ပၢတၢ်ပြး တၢ်န့ၣ်ပှၤကိးဝဲဒၣ်တမ့ၢ်လၢ တၢ်ဒုးန့ၢ် ပှၤဒုးန့ၢ် federal န့ၣ်တအိၣ်ဘၣ်. တၢ်လၢတၢ်ဒုးန့ၢ် ပှၤဒုးန့ၢ်ထံဒုးန့ၢ်ကီၢ်လီၤ. ပှၤကဒုးန့ၢ် federal န့ၣ် လၢဟီၣ်ခိၣ်ချၢတအိၣ်နီတဘၣ်. တၢ်လၢ federal န့ၣ် ကဲဝဲတၢ်ပၢတၢ်ပြး အမိၢ်ပှၢ်တခါ လၢထံကီၢ်တဘ့ၣ်န့ၣ် တၢ်ကပၢအီၤလၢ federal. အဃိန့ၣ် အဝဲပမ့ၢ်တူၢ်လိာ်ဝဲဒၣ်ကီၢ်ပယီၤအ federal န့ၣ်ဒီး automatic တဘျီဃီန့ၣ် ပပှၤကညီန့ၣ် ဘၣ်တၢ်ထူၣ်သုအီၤလၢဟီၣ်ခိၣ်အမဲာ်သၣ်ပူၤန့ၣ်လီၤ. ဒီးမံၤလၢကဲပှၤကညီကလုာ်ကီၢ်သူလ့ၤဝဲန့ၣ် ကသံဝဲဒၣ် ကးဒီးတဘျီဃီန့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးဝဲဒၣ် federal လၢကီၢ်ပယီၤ ဒီးလၢ KNU ဂဲၤလိာ်ဝဲန့ၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဘျီကဒီးန့ၣ်လီၤ. နာ်က့တချုးလၢလဲၤဒံးလၢအဝဲဒၣ် တၢ်တဲသကိးဝဲဒၣ် federal မ့ၢ် independent အဝဲ တၢ်ဆၢကတီၢ်ဒ်အိၣ်တ့ၢ်စှၤသီစှၤနၣ်ရံၣ် စှၤမံးနံးန့ၣ်လီၤ. ပှၤလၢအတ vote ဘၣ်ဒ်သ့ၣ်တဖၣ် လဲၤ vote ဒ်ပမ့ၢ်ဝဲဒၣ်အမဲရကၤ ပအိၣ်လၢ ကီၢ်သူလ့ၤအပူၤနံၣ်တုၤန့ၣ် ပအဲၣ်ဒိး vote ဘၣ် ပကီၢ်ခိၣ်န့ၣ် တ vote ဘၣ်နီတဘျီဘၣ်. ဟဲအိၣ်လၢယိၤကီၢ်နံၣ် 10 ဘျဲၣ် တ vote ဘၣ် ပကီၢ်ခိၣ်နီတဘျီဘၣ်. ဟဲအိၣ်လၢအမဲရကၤ ယဲၢ်နံၣ်ဝံၤအလီၢ်ခံ နအိၣ်ဒီးနတၢ်ခွဲးတၢ်ယာ်လၢလၢပှဲၤပှဲၤလၢနကဃုထၢထီၣ်ခိၣ်နၢ်လၢ ကီၢ်ခိၣ်လၢနနီၢ်ကစၢ်ဒၣ်နဲန့ၣ်လီၤ. အဃိန့ၣ်ဒီးအဲၣ်ဒိးဟ့ၣ်ဂံၢ်ဘါကညီဖိ Canadian အဝဲဒၣ် ပှၤလၢကထီၣ်ဃုထၢသးကီၢ်ခိၣ်ဒီးအိၣ်တ့ၢ်ခံဂၤလီၤ. အပိာ်မုၣ်တဂၤပိာ်ခွါတဂၤလီၤ. သုကဃုထၢပှၤပိာ်မုၣ်ဧါ သုကဃုထၢပှၤပိာ်ခွါဧါ အဝဲန့ၣ်အိၣ်လၢသုနီၢ်ကစၢ်, သုကဃုထၢဝဲဒၣ် Republican ဧါ Democratic Party ဧါ Republican Party ဧါန့ၣ်ဒီး အိၣ်ဝဲဒၣ်လၢသုနီၢ်ကစၢ်ဒၣ်ဝဲန့ၣ်လီၤ. အဃိန့ၣ်န့ၣ် အဝဲပအဲၣ်ဒိးတဲကန့ၣ်တခါ ကဲ ပကဟဲက့ၤကဒါလၢ တၢ်ကတိၤထံကီၢ်လၢဟီၣ်ခိၣ်ချၢဝဲန့ၣ်န့ၣ် တၢ်ကတိၤလၢပကဒုးန့ၢ် federal လၢဟီၣ်ခိၣ်ချၢတၢ်ကတိၤဝဲန့ၣ်တအိၣ်နီတဘျီဘၣ်. တအိၣ်နီတဘျီဘၣ်. တၢ်ကတိၤဝဲန့ၣ် အခီပညီန့ၣ်န့ၣ် ပှၤလၢအစိာ်တၢ်စုကဝဲၤ ဒီးအစိာ်ကျိ ပကိးဝဲဒၣ်လၢစုကဝဲၤတၢ်ပၢၢ်ဆၢန့ၣ်န့ၣ် ပကဒုးတၢ်လၢ federal န့ၣ်ဒီး တအိၣ်နီတဘျီဘၣ်. အါတက့ၢ်လၢ ပကဘၣ်ဒုးန့ၢ်ထံဒုးန့ၢ်ကီၢ် ပကိးဒၣ်လၢ revolutionary အဃိဒီး ပကဒုးန့ၢ်ထံဒုးန့ၢ်ကီၢ် ပကိးလၢ independent ထံသဘျ့ကီၢ်သဘျ့န့ၣ်လီၤ. ကဲ မ့ၢ်ဒ်န့ၣ်ဟီန့ၣ်ဒီး အဝဲပအဲၣ်ဒိးတဲဒ်န့ၣ်လီၤ. ဘၣ်ဃးဝဲဒၣ်လၢ ပှၤအါဂၤသံကွၢ်ဒၣ်ဘၣ်ဃးလၢကီၢ်ပယီၤ federal န့ၣ်ဒီး တၢ်လၢ federal ကီၢ်ပယီၤ federal န့ၣ်ဒီး မ့ၢ်ဒၣ် အကဲထီၣ်သးတသ့ဘၣ်. ဒီးတၢ်ကတိၤဝဲန့ၣ်ဒီး အတကြၢးလၢအိၣ်ထီၣ်နီၢ်ဆိလၢပှၤကီၢ်ပယီၤပူၤဘၣ်. တၢ်ကတိၤလၢ federal န့ၣ်မ့ၢ်တၢ်ကတိၤဟးဂီၤ, တၢ်ကတိၤလၢအဘျုးတအိၣ်ဖှိၣ်ထီၣ်, တၢ်ကတိၤလၢ တကဲဘျုးကဲဖှိၣ်ဘၣ်, တၢ်ကတိၤလၢအကဲထီၣ်သးတသ့ဘၣ် မ့ၢ်တဲန့ၣ် တၢ်ကတိၤလၢကီၢ်ပယီၤ federal ကဲထီၣ်သးမ့ၢ်သ့န့ၣ် ဒ်သိးဝဲဒၣ် နကိးလီၤမုၢ် မုၢ်အိၣ်တီၢ်, နကိးမူခိၣ်စူၤ မူခိၣ်စူၤထံအိၣ်ပတီၢ်, နမၢမူခိၣ်စူၤထံက့ၤထီၣ်ကဒါက့ၤက့ၤမ့ၢ်သ့, အဝဲန့ၣ်ဒ် ဘၣ်သ့ၣ် federal န့ၣ် ကဲထီၣ်သးသ့ ကီၢ်ပယီၤ federal န့ၣ်. အဃိန့ၣ်ဒီး ပဝဲပှၤကညီဖိသ့ၣ်တဖၣ်အံၤ ပ KNLA KNDO ခ့သုးလၢအဒုးတၢ်သ့ၣ်တဖၣ်အံၤန့ၣ် ပတဲလၢပစိာ် စုကဝဲၤအတၢ်ပၢၢ်ဆၢဝဲန့ၣ်န့ၣ် ပကဘၣ်ဃုထီၣ်ခိၣ်နၢ်လၢလီၤတံၢ်လီၤဆဲး လၢကဘၣ်လဲၤဒီးထံသဘျ့ကီၢ်သဘျ့န့ၣ်လီၤ. ပမ့ၢ်ဘၣ်ကွၢ်က့ၤ India ထံကီၢ်မ့ၢ်ဂ့ၤ, England ဒီး British, Great British လၢ ပှၤ British England န့ၣ်မ့ၢ်ဂ့ၤ, United Kingdom ပကိးလၢ United Kingdom ပပူၤမ့ၢ်ဂ့ၤ, တၢ်ဒိအတဲာ်ဝဲဒၣ်အါမး ထံကီၢ်သ့ၣ်တဖၣ် ဒ်သိးလၢ Russia လၢ Europe တကပၤမ့ၢ်ဂ့ၤ, နာ်သက့န့ၣ်ဒီး တၢ်ကတိၤလၢတၢ်ဂဲၤလိာ်အီၤဒ်သိးကီၢ်ပယီၤ federal မ့ၢ်ဆါတနံၤတအိၣ်ဘၣ်. နမ့ၢ်ဘၣ်ကွၢ်လၢ Malaysia နီၤ, Papuan နီၤ, Nagaland အမတၤလၢအဟးထီၣ်ကွံာ်သ့ၣ်တဖၣ်န့ၣ် အဝဲတကတိၤတၢ်ဘၣ်ဃးလၢတၢ်တဒုးန့ၢ်ဝဲဒၣ် federal နီတဖုနီတဂၤဘၣ်. တအိၣ်နီတဘျီဘၣ်တၢ်ကတိၤန့ၣ်န့ၣ်. ဒီးမ့ၢ်ဒ်န့ၣ်ဒီး ဘၣ်မနုၤပပှၤကညီန့ၣ်ဒီး ဘၣ်သူဝဲဒၣ် federal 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 န့ၣ်လဲၣ်. ပှၤကညီအခိၣ်နၢ်နီၢ်နီၢ်လၢအအဲၣ်ကီၢ်သူလ့ၤဒီး အဲၣ်ကီၢ်သူလ့ၤထံဖိကီၢ်ဖိန့ၣ် တၢ်ကတိၤလၢအထးခိၣ်ထီၣ်လၢကီၢ်ပယီၤ federal န့ၣ် ဟးထီၣ်တဘူၣ်နီတထံၣ်ဘၣ်. မ့ၢ်တဲတၢ်ကတိၤလၢာ်လၢာ်န့ၣ်, ဒီးတၢ်ကတိၤလၢ federal မ့ၢ်ဟးထီၣ်ဝဲန့ၣ် အကဘၣ်ဟးထီၣ်ဝဲဒၣ်တုၤလၢ ပှၤကညီအိၣ်ဒီးအတၢ်သဘျ့တၢ်ခွဲးတၢ်ယာ် ထံသဘျ့ကီၢ်သဘျ့ ဘၣ်တၢ်ပဟီၣ်ခိၣ်ပနၢ် ဟီၣ်ခိၣ်ပာ်ပနီၣ်အီၤဝံၤလံ, မ့ၢ်တဲတၢ်ကတိၤလၢ ကစၢ်ပာ်ပနီၣ်သးဝံၤလံ, တၢ်သ့ၣ်ညါအီၤလံ. အန့ၣ်မးဒီး နမ့ၢ်အဲၣ်ဒိးလဲၤကဒါဆူ federal န့ၣ် ကလဲၤဒီးတပတီၢ်ဒီး နမ့ၢ်အိၣ်ဒီးနတၢ်ခွဲးတၢ်ယာ်, နတၢ်စိတၢ်ကမီၤ, တၢ်ပာ်ပနီၣ်နၤ, ဘၣ်ဃးလီၤ အဝဲန့ၣ်ကဘၣ်လဲၤဒီးဆူညါတပတီၢ်, အတကလိ federal နတဲအီၤသ့ နတတဲဘၣ်သ့. တၢ်လၢ federal တၢ်ကတိၤန့ၣ်အိၣ်လီၤ တၢ်ကတိၤမုၢ်နၤလီၤ. နအဲၣ်ဒိးမၤသ့ နတမၤသ့, အိၣ်တၢ်ကတိၤလၢအမိၢ်လံၤမိၢ်ပှၢ်တအိၣ်ဘၣ် ပမ့ၢ်တဲတၢ်ကတိၤလၢာ်န့ၣ် ပှၤတဲဝဲဒၣ်လၢကီၢ်အမဲရကၤန့ၣ် အိၣ်ကီၢ်အမဲရကၤကဲ federal ထံကီၢ်, တၢ်လၢအမဲရကၤန့ၣ် ထံသဘျ့ကီၢ်သဘျ့ independent န့ၣ်ဝံၤမး, state သ့ၣ်တဖၣ် ပာ်ဖှိၣ်မၤသကိးတၢ် ဒီးဒုးအိၣ်ထီၣ်ဒၣ် federal ပှၤဒုးန့ၢ်ထံသဘျ့ ကိးဒၣ်လၢ declaration တၢ်ပာ်ဃ့တၢ်ပာ်ဖျါထီၣ် တၢ်ကဒုးန့ၢ်ထံသဘျ့ကီၢ်သဘျ့, အတတဲ အမ့ၢ်ဒုးတၢ်လၢ federal လၢညါန့ၣ်ဒီး အဝဲသ့ၣ်ကဘၣ်ဝဲဒၣ်လၢ England အပူၤ, England တၢ်ပၢတၢ်ပြး လၢ colonies အပူၤန့ၣ်လီၤ. ခီဖျိလၢအဝဲ declaration လၢ independent အဃိန့ၣ် မုၢ်မဆါတနံၤညါအံၤ ပဘၣ်လၢအမဲရကၤထံသဘျ့ကီၢ်သဘျ့ လၢခံမးဒီး တုၤလၢတၢ်သဘျ့န့ၣ် တၢ်ပာ်ပနီၣ်ဝံၤလံန့ၣ်ဒီး ကီၢ်စဲၣ်လၢအဂၤသ့ၣ်တဖၣ် နီၣ်စီၣ် ဒ်သိးပတဲဒိ state လၢအဂၤသ့ၣ်တဖၣ် ကီၢ်အမဲရကၤဖးလဲၢ်ဖးထီန့ၣ် အဃိန့ၣ်ဒီး အဝဲသ့ၣ်တဖၣ်န့ၣ် ဆ့ၣ်နီၤ တၢၣ်ပီၣ်တၢၣ်ပီသကိးဒီး ကသူၣ်ထီၣ်ဝဲဒၣ် ထံကီၢ်တဘ့ၣ်ဃီ, လၢညါန့ၣ် အဝဲကအိၣ်ဝဲဒၣ်ဒီးအကစၢ် အဝဲဒၣ်အကစၢ် territory အကစၢ်ဟီၣ်ကဝီၤတဂၤ ကစၢ်အဲၣ်ဒိးပၢလီၤ. နာ်က့ဒီးတၢ်ဆံးတပျ့ၤဘၣ်. အီၣ်မ့ၤတကပၤဃီ, တဲကျိာ်တကျိာ်ဃီ, အီထံကျိတကျိဃီ, ခၢၣ်စၢၣ်တခါဃီန့ၣ်ဒီး ကမၤဒ်န့ၣ်အဆံးတပျ့ၤဘၣ်. အဃိန့ၣ်ဒီး လၢခံအဝဲဒၣ်တၢၣ်ပီၣ်တၢၣ်ပီက့ၤဒီး ပမ့ၢ်တဲတၢ်ကတိၤလၢန့ၢ်ဘၣ်ဝဲဒၣ် တၢ်လၢ federal ခီပညီန့ၣ်ဒီး တၢ်ဟ့ၣ်နီၤလီၤလိာ်သး တၢ်ထဲသိးတုၤသိး တၢ်ခွဲးတၢ်ယာ် လၢကအိၣ်မူသကိး, ကသူၣ်ထီၣ်သကိးကျိာ်တခါဃီ, ကပာ်ကဲသကိးနီၣ်တယၢ်တဘ့ၣ်ဃီ, ကပာ်ကဲသကိး စီၤပၤတဂၤဃီ, ကပာ်ကဲသကိး government တဂၤဃီ, ကပာ်ကဲသကိး သုးတဖုဃီ, အဝဲန့ၣ်န့ၣ် ထံဃုာ်လီၤလိာ် state တဘ့ၣ်တဘ့ၣ်တဘ့ၣ်, နာ်က့လၢအစးထီၣ်အခီၣ်ထံးဒ်ပှၤကီၢ်စဲၣ် 13 ဘ့ၣ်လီၤ. Colony, 13 colonies ပာ်ဖှိၣ်ထီၣ်သး ဒီးကတိၤသကိး တဲသကိးအိၣ်ဒီး တၢ်နနၢ်ပၢၢ်လိာ်သးန့ၣ် အဃိဒီးတၢ်ဂ့ၢ်ကီတအိၣ်ဘၣ်. ကီၢ်ပယီၤပှၤအိၣ်တဘျုးကလုာ် ပှၤကတိၤတၢ်ကျိာ်တဘျုးကလုာ်, နကလဲၤကတိၤ federal န့ၣ်ဒီး အဝဲန့ၣ်ကဲထီၣ်သးတသ့နီတဘျီဘၣ်. အကဲထီၣ်သးမ့ၢ်သ့န့ၣ် ပှၤကညီဖိန့ၣ် ယူၤသ့ကိးဂၤဒဲးလီၤ. Federal အဝဲန့ၣ်ပအဲၣ်ဒိးတဲလၢညီညီဖိ, အဃိန့ၣ်ဒီး ကဲအဒိဒီးလၢ India ပူၤန့ၣ် လၢ India ထံကီၢ်ပှၤကိးလၢ federal နာ်က့ federal ဂၤန့ၣ် federal Ethiopia federal လီၤပှီၢ်လဲၣ်လဲၣ်လီၤ. နာ်က့န့ၣ်ဒီး ပမ့ၢ်ဘၣ်ကွၢ်က့ၤ ပဝဲပှၤကညီတၢ်ပၢၢ်ဆၢဝဲန့ၣ်န့ၣ် ပမ့ၢ်အဲၣ်ဒိးကဲထီၣ် မ့ၢ်အဲၣ်ဒိးမၤသကိးတၢ်ဒီးပယီၤသပှၢ်တၢၢ် ပမ့ၢ်အဲၣ်ဒိးသူပယီၤ passport ပမ့ၢ်အဲၣ်ဒိးသူပယီၤ ကျိၣ်အစ့ ပမ့ၢ်အဲၣ်ဒိးသူဝဲဒၣ်ပယီၤအနီၣ်တယၢ် ကျဲလၢအဂ့ၤကတၢၢ်န့ၣ် ပကိးဒၣ်လၢ territory authority, territory power, ဟီၣ်ကဝီၤစိကမီၤ ဟီၣ်ကဝီၤတၢ်ခွဲးတၢ်ယာ် ဒ်သိးလၢ ပ BGF မၤခဲခဲအံၤန့ၣ် BGF မၤဝဲန့ၣ်န့ၣ် အဝဲန့ၣ်ပှၤကိးလၢ အဝဲဒၣ် federal လီၤ တၢ်မၤန့ၣ်န့ၣ် တူၢ်လိာ်ပယီၤတၢ်ဟ့ၣ်ကူၣ်ဖးခဲလၢာ်ခဲဆ့ သူပယီၤကျိာ် သူပယီၤစ့ သူပယီၤနီၣ်တယၢ် ပာ်ဒီးပယီၤဖံးဘၣ်ခိၣ်နီၣ်တယၢ် ဒီးနာ်က့ဒီးလၢကစၢ်ဟီၣ်ကဝီၤန့ၣ် အိၣ်ဒီး authority အိၣ်ဒီးတၢ်စိတၢ်ကမီၤ လၢန့ၢ်ပၢဘၣ်ဝဲဒၣ် နီၢ်ပ KNLA, KTLA, KNDO ပဒုးတၢ် ပမ့ၢ်တအဲၣ်ဒိးဒုးတၢ်လၢထံသဘျ့ကီၢ်သဘျ့န့ၣ်ဒီး ကျဲအဂၤတအိၣ်နီတဘိဘၣ်. တုၤလၢခဲခဲဒ်ပပှၤကလုာ်ပှၤကညီဖိလၢကစၢၢ်ခံကလိကျါဒီး နကးလံာ်အီၤဘၢဒံး, ဘၣ်မနုၤတၢ်တလဲၤထီၣ်လဲၤထီတဒိၣ်တုာ်ခိၣ်ပှဲၤဒံးဘၣ်. တဲနကဒုးတထံနတီၢ် နကဒုးန့ၢ်ထံဒုးနကီၢ် နခိၣ်နၢ်ဂဲၤတယူၢ်ဂဲၤတပျၢ်, တယံာ်လၢၤဘၣ်ကီၢ်သူလ့ၤကန့ၢ်လီၤ လၢဆၣ်ကဒုးထံသးဝဲလၢအဖိသၣ်, ဆၣ်ကဒုးထံဘူးက့ၤလံခဲအံၤ သးပှၢ်လံ ကန့ၢ်ဝဲလဲၣ်. နခိၣ်နၢ်တမ့ၢ် ကဒုးန့ၢ်ထံဒုးန့ၢ်ကီၢ်ဒီး မ့ၢ်ကွၢ်က့ၤတၢ်အိၣ်သး, ပှၤကဒုးလၢ federal ပှၤကမၤလၢကကဲထီၣ်သကိးပယီၤ ကအီၣ်သကိးအီသကိး ကမံဃုာ်ဂဲၤဃုာ် အဃိဒီးမ့ၢ်တဲတၢ်ကတိၤလၢ federal န့ၣ်ဒီး မ့ၢ်တၢ်ကတိၤတဖျၢၣ်လၢဒ်သိးဖ့လၢ ကလံၤအူကွံာ်လၢ ကလံၤကျါန့ၣ်, ဖျိးလၢကလံၤကျါန့ၣ် အမိၢ်လံၤမိၢ်ပှၢ်တအိၣ်ဘၣ် တၢ်လၢ federal န့ၣ်နီၤ, ကီၢ်ပယီၤ federal န့ၣ် ဒီးအတကြၢးကဲထီၣ်အသးယံာ်ဃီဘၣ်. ကဲပကဲက့ၤကဒါက့ၤလၢ ပကတဲလၢ United Kingdom, ဘၣ်မနုၤ United Kingdom နီၤ ထံကီၢ်တဘျုးဘ့ၣ်, ဒ်သိး Wales မ့ၢ်ဂ့ၤ, England အဝဲဒၣ် Scotland မ့ၢ်ဂ့ၤ, Ireland မ့ၢ်ဂ့ၤ, ပတဲဒိးထံကီၢ်တဘျုးဘ့ၣ် အဝဲအိၣ်ဒီးအတၢ်ခွဲးတၢ်ယာ်ဒၣ်ဝဲ တၢ်က့တၢ်သ့ၣ်တၢ်လၢ တၢ်သ့ၣ်တဖၣ်န့ၣ် အဝဲတကဲဝဲဒၣ် federal ထံကီၢ်ဘၣ်. ထံကီၢ်ဝဲန့ၣ်န့ၣ် တကဲ federal ထံကီၢ်ဘၣ်. ထံကီၢ်လံလၢခီပညီန့ၣ်ဒီး ပအဲၣ်ဒိးဟဲက့ၤတဲလီၤတံၢ်တကဲး ဒ်သိးလၢတချုးပလဲၤတုၤလၢဖဲဒၣ်ဘၣ်န့ၣ်နီၤ, ပမ့ၢ်ဘၣ်ကွၢ်က့ၤလၢအဝဲဒၣ် ထံကီၢ်လၢဟီၣ်ခိၣ်ချၢ လၢတၢ်ပၢအီၤ system တၢ်ပၢဝဲဒၣ်ဟီၣ်ခိၣ် unitary, unitary လၢ ဒီး federal ခီပညီန့ၣ်ဒီး တၢ်လၢ unitary န့ၣ်ဒီး ဟီၣ်ခိၣ်ချၢ ထံကီၢ်ဟီၣ်ခိၣ်ချၢန့ၣ် တၢ်ပၢတၢ်ပြးအတကွီၣ်ဒိၣ်ကတၢၢ်န့ၣ်ခံခါလီၤ ကဝဲဒၣ်လၢ unitary လၢ unitary လၢ federal အဃိန့ၣ် ပကကွၢ်က့ၤကီၢ်ပယီၤန့ၣ်ဒီး ကဲဝဲဒၣ် unitary လီၤ. ကဲဝဲဒၣ်ပဒိၣ်လၢအဒိၣ်ကတၢၢ် ဟ့ၣ်လီၤတၢ်စိတၢ်ကမီၤ မ့ၢ်ဝံၤလီၤန့ၣ် ဝံၤလီၤထံဖိကီၢ်ဖိပိာ်ထွဲပြးလီၤ. အန့ၣ်ပကိးဒၣ်လၢ unitary ထံကီၢ်အိၣ်ဝဲဒၣ်အါဂီၢ်ဂီၢ်န့ၣ်လီၤ. ကီၢ်အ့ရှၢၣ်န့ၣ် အါတက့ၢ်လီၤ unitary အထံအကီၢ်လဲၤလဲၤလီၤ. ဒီးသုမ့ၢ်ဆဲးကွၢ်လၢ Google ဒီးသုကထံၣ်လီၤ. ပှၤထံကီၢ်မတၤမတၤသ့ၣ်တဖၣ်န့ၣ်လံ. အဃိန့ၣ်ဒီး unitary လၢအက့ၤကဲထီၣ်က့ၤ federal ထံကီၢ်န့ၣ် ယတထံၣ်ဘၣ်နီတဘျီဘၣ်. တအိၣ်ဘၣ်. အါတက့ၢ်လၢတအိၣ်ဘၣ်. ဒီးကဲထီၣ်သးတသ့စ့ၢ်ကီးဘၣ်. ပှၤတနီၤဟ့ၣ်ဝဲအဒိ India မ့ၢ် Malaysia မ့ၢ် United Kingdom မ့ၢ် Europe အတဘၣ်ဃးလိာ်သးဒီးကီၢ်ပယီၤကိးဝဲဒၣ် federal တခါအံၤနီတခါဘၣ်. ဒီးထံကီၢ်လၢဟးထီၣ်ကိးဘ့ၣ်ဒဲးန့ၣ်ဒီး အဝဲသ့ၣ်အိၣ်ဒီးတၢ်ခွဲးတၢ်ယာ်တၢ်သဘျ့ အစှၤကတၢၢ် Ukraine ဟးထီၣ် ပတဲအဒိ ဟ့ၣ်အဒိလၢဒ်သိးလၢ Europe န့ၣ် အဝဲဒၣ် Russia ပူၤ ထံကီၢ်ဟးထီၣ်တဘျုးဘ့ၣ်လၢ Soviet အဘီမုၢ်လီၤပှီၢ်ဝံၤလီၢ်ခံန့ၣ် နာ်က့ပှၤသ့ၣ်တဖၣ်န့ၣ်န့ၣ် အတဒုးတၢ်လၢ federal ဘၣ်. တုၤလၢအမၤထီၣ်ကျိဒီးဝးလီၤန့ၣ်ဒီး အဝဲ ကဒုးန့ၢ်အထံအကီၢ်ဒီးအတၢ်သဘျ့ဒၣ်ဝဲန့ၣ်လီၤ. အတကတိၤ federal နီတဘျီဘၣ်. အဝဲန့ၣ်လီၤတံၢ်လီၤ. အဃိဒီးပမ့ၢ်ကွၢ်က့ၤဒ်န့ၣ် unitary လၢ ကီၢ်ပယီၤအပူၤဒီး ကက့ၤကဲထီၣ်က့ၤလၢ federal န့ၣ်န့ၣ် ကျဲတအိၣ်နီတဘိဘၣ်. အဃိန့ၣ်ဒီး ကကိးဝဲဒၣ် federal unit လီၤလီၤ federal democracy federal အမျိုးမျိုး federal united ဟး federal မတၤလဲၣ်. ယဆိကမိၣ်သးဒ်အတၢ်ကဟဲထီၣ်ခဲ အကဃုကျဲကဟဲဆၢခဲကဒ်အကမၤဒီးလၢ united federal united kingdom ယဆိကမိၣ်သး အတၢ်ကဟဲဒီဒူၣ်ခဲက အ့ၣ်လိာ်ဝးလိာ်သး ပပှၤကညီပမ့ၢ်လဲၤမၤပယီၤတၢ်မၤန့ၣ် ပယီၤကတရံးဝံၤတရံးဝီဒီး ပလဲၤပိာ်ပှၤခံဒ်သိး ပှၤအီၣ်တအိၣ်အီတအိၣ် ပှၤတသ့ၣ်ညါနၢ်ပၢၢ်ဒီးပှၤကွံာ်ယဲန့ၣ် လဲၤကန့ၣ် ပှၤတဲကန့ၣ်ဒီးမၤကန့ၣ် အဃိန့ၣ်န့ၣ် တၢ်ကတိၤလၢ federal န့ၣ် ကြၢးလၢမၤသံဝဲလၢပစိၤပဆၢကတီၢ်ခဲလီၤ. တုၤလၢပမ့ၢ်န့ၢ်ဝဲဒၣ် ပထံသဘျ့ကီၢ်သဘျ့ ပတၢ်ခွဲးတၢ်ယာ်လီၤတံၢ်လီၤဆဲးန့ၣ်ဒီး မ့ၢ် ပမ့ၢ်အဲၣ်ဒိးမၤသကိးတၢ် federal ဒုးကဲထီၣ်ဟ့ၣ်လိာ် ပတဲသကိးတၢ် ကီၢ်တဘ့ၣ်အံၤဒီး ပတဲဒိအံၤလီၤ ပကမၤသကိးတၢ်ဒီး ပကတဲသကိး အီၣ်သကိးကန့ၢ် အ tax တၢ် န့ၢ်ဘူၣ်န့ၢ်သါကန့ၢ်အပတီၢ်ဒ်လဲၣ် လၢပတဲသကိးတၢ်မ့ၢ်ထံၣ်ဃုာ်လီၤဃုာ် အကဲထီၣ်သးတသ့ဘၣ်. တၢ်ကီၢ်ပယီၤတလိၣ်နတဲနီတမံၤဘၣ် federal န့ၣ် နတဲလၢယိၤအိၣ်လၢပယီၤအိၣ်လၢကဆ့ၣ်အိၣ်လၢကယၤအိၣ်လၢမိၢ်အိၣ်လၢပအိၣ်အိၣ်လၢတီသူ တၢ်ဂ့ၤကတၢၢ်န့ၣ်ဒီး ပှၤကညီ ပကဘၣ်ဒုးန့ၢ်ပထံသဘျ့ကီၢ်သဘျ့န့ၣ်လီၤ. ကျဲအဂၤတအိၣ်ဘၣ်. တုၤလၢပမၤတၢ်ပၢၢ်ဆၢအတၢ်မၤ ပစိာ်ဒၣ်ကျိဒီးပှၤသံဝဲဒၣ်ကိးမုၢ်ဆ့ၣ်ဂီၤန့ၣ်န့ၣ် အတတၢ်ရၢတၢ်ကီနီတမံၤ တၢ်ဝဲဒၣ်ဒီးထံသဘျ့ ကြၢးဝဲဒၣ်ဒီး ထံသဘျ့ကီၢ်သဘျ့န့ၣ်လီၤ. လၢပကိးလၢကီၢ်သူလ့ၤ independent ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. ပပှၤကညီဖိပမ့ၢ်တဒုးတၢ်လၢ ကီၢ်သူလ့ၤ independent ကီၢ်သူလ့ၤထံသဘျ့ကီၢ်သဘျ့ဘၣ်န့ၣ်န့ၣ် ဒီးအဝဲန့ၣ်န့ၣ် ကျဲအဂ့ၤကတၢၢ်န့ၣ်ဒီး သုကဘၣ်ကဲထီၣ်ဝဲဒၣ် ဒ်သိးဘိၣ်ဆံၣ်သိးမးန့ၣ် အဘၣ်ကတၢၢ်လီၤ. PC က့ၤလီၤမၤသကိးတၢ် နိးဒီးနကစၢ် အဒိဒီးကီၢ်သူလ့ၤအပူၤန့ၣ်ဒီး okay နကကိးလၢကီၢ်သူလ့ၤနာ်က့ဒီး နကကဲပယီၤတၢ်လီၤ. အဃိဒီးပှၤကညီအိၣ်တၢ်လီၤ ပှၤကညီပၢဘၣ် နယူၢ်ထီၣ်ပယီၤနီၢ်တယၢ်ဖဲန့ၣ် အပယီၤအကၠိကီၢ်တၢ်အိၣ်ဆူၣ်အိၣ်ချ့ ပယီၤကဟဲထီၣ်ဖဲန့ၣ်ဒီဒူၣ် ဒီးမၤသကိးအီၣ်သကိးလဲၤသကိး သုအိၣ်ဘၣ်မ်သုကစၢ်တၢ်လီၢ်လီၤမးန့ၣ် နာ်က့တၢ်လီၢ်ဝဲန့ၣ် တမ့ၢ်ကီၢ်သူလ့ၤတၢ် တမ့ၢ်ပှၤကညီတၢ်လၢၤဘၣ်. တဘျီဃီန့ၣ် တၢ်သ့ၣ်ညါအီၤလၢမ့ၢ်ဒၣ်ပယီၤတၢ်န့ၣ်လီၤ. ဒီးသုယိၤကျိဒီးသုဒုးပယီၤ ကိးမုၢ်ဆ့ၣ်ဂီၤဟါန့ၣ်ဒီး တၢ်ဝဲန့ၣ်သုကမၤ ထီဘိယတဲတ့ၢ်န့ၣ်လီၤ. ပမ့ၢ်ဒုးတၢ် မၤစုကဝဲၤတၢ်ဒုးလၢပဒုးတၢ် ပမ့ၢ်ဒုးလၢပကအိၣ်မူတနံၤအဂီၢ်တနံၤအဂီၢ် တလိၣ်ပဒုးတၢ်ဘၣ်. တုၤလၢပဖီၣ်ထီၣ်စုကဝဲၤတၢ်ဒုး ပယိၤကျိဒီးပသးသမူဟ့ၣ်လီၤလံန့ၣ်ဒီး ပဒုးလၢပကပၢတၢ်အဂီၢ်န့ၣ်လီၤ. ပကပၢမတၤလဲၣ်, ပကဘၣ်ပၢဝဲဒၣ်ပကီၢ်သူလ့ၤန့ၣ်လီၤ. ပှၤကဟဲပၢပှၤတသ့ဘၣ်. အခီပညီန့ၣ် တၢ်ကတိၤဝဲန့ၣ်န့ၣ် အိၣ်ဝဲဒၣ်လၢ federal အ box အဘီၣ်ချၢဃံဘၣ်လီၤ. အတအိၣ်လၢ federal ကိးဘၣ်ဘၣ်. တၢ်ကတိၤဝဲန့ၣ် ပမ့ၢ်ဒုးလိာ်တၢ်လၢ ပကမူတနံၤဂီၢ် ပကအီၣ်တနံၤဂီၢ်တနံၤဂီၢ် တလိၣ်ဒုးတၢ်ဘၣ်. ပဒုးလံတၢ်လံ ပသံလံန့ၣ်ဒီး လၢပှၤမူကပၢတၢ်အဂီၢ်န့ၣ်လီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် တၢ်ကတိၤလၢ federal န့ၣ်ဒီး ယဆိကမိၣ်သးလၢ တကြၢးဟးထီၣ်လၢပှၤကညီခိၣ်နၢ်အထးခိၣ်လၢၤဘၣ်. လၢတၢ်ပၢၢ်ဆၢအဆၢကတီၢ်န့ၣ် ကျိာ်ဒံးလၢပစုပှၤဆၢကတီၢ်န့ၣ် မ့ၢ်ဒ်သိးလၢ BGF ဒၣ်ကတိၤဝဲတယါဝံၤလံမးန့ၣ် ဒ်အဝဲသ့ၣ်က့ၤမၤသကိးတၢ် PC သ့ၣ် ကတိၤ federal သ့ၣ်မး အကျါန့ၣ် အဒိန့ၣ် မ့မ့ၢ်လၢပဝဲ KNLA, KNDO, KTLA တၢ်ကတိၤလၢ federal တလိၣ် ပကီၣ်ကးဒီးပတဲသီၣ်တဲသဲအီၤဒီး ဆိကမိၣ်တဂ့ၤ, ဆိကမိၣ်တဂ့ၤန့ၣ်ဝံၤလီၤ. အဃိဒီးလၢပကန့ၢ်ပထံပကီၢ်န့ၣ်ဒီး ပကဘၣ်ဒုးဒီးထံသဘျ့ကီၢ်သဘျ့, လၢပကဒုးဒီးထံသဘျ့ကီၢ်သဘျ့အီၤန့ၣ် ပကဘၣ်မ့ၢ်ပှၤလၢ မၤတၢ်ဒ် UN guideline မ့ၢ်ဂ့ၤ, ဒီးပပှၤကလုာ်အတၢ်န့ၢ်သါလၢအိၣ်ပာ်လံာ်ပာ်မ့ၢ်ဂ့ၤ, အဝဲန့ၣ်ပအဲၣ်ဒိးတဲဒ်န့ၣ်. အဃိန့ၣ် ပမ့ၢ်ဘၣ်ကွၢ်က့ၤ United Kingdom လၢအလီၤဖးဒီးပှၤသၢဖုလွံၢ်ဖုဒီးအိၣ်သကိးမၤသကိးအီၣ်သ့လီၤမးန့ၣ် ပှၤသံကွၢ် ပယီၤဒီးအီၣ်ကသ့လီၤ. United Kingdom ပှၤကတိၤကျိာ်ဒ်သိးသိးလီၤ. တဲကီၤလီၤဘၣ် ဘျဲဘျဲဘျဲဘျီခံခဲလၢာ်လီၤ. Wales န့ၣ် တဲကီၤလီၤဘၣ်လီၤ. Scotland တဲကီၤလီၤဘၣ်လီၤ. England မတၤလီၤ အိၣ်ဖဲန့ၣ်န့ၣ် တဲကီၤလီၤဘၣ်ခဲလၢာ်လီၤ. Ireland ဒီးအဝဲသ့ၣ်အိၣ်ဝဲဒၣ်ဒီးအတၢ်ခွဲးတၢ်ယာ်, အိၣ်ဒီးအကျိၣ်အစ့ အိၣ်ဒီးတၢ်စိတၢ်ကမီၤခဲလၢာ်လီၤ. နာ်က့တမ့ၢ်တၢ်စိတၢ်ကမီၤဒိၣ်တုာ်ခိၣ်ပှဲၤခဲလၢာ်ဘၣ်. တၢ်ဒိၣ်တုာ်ခိၣ်ပှဲၤခဲလၢာ်န့ၣ် အိၣ်ဝဲဒၣ်လၢ United Kingdom အဘီအမုၢ်ပူၤန့ၣ်လီၤ. အဃိဒီးလၢထံကီၢ်သၢဘ့ၣ်လွံၢ်ဘ့ၣ်အဃိန့ၣ်ဒီး ကဲထီၣ်ဝဲဒၣ် United Kingdom ဒီးအဝဲသ့ၣ်အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢလၢပှဲၤပှဲၤလၢအကမၤဝဲဒၣ်တၢ်, နာ်က့ဒီးတမ့ၢ်တၢ်စိတၢ်ကမီၤခဲလၢာ်ခဲဆ့ဘၣ်. အဒိန့ၣ်ဒီးကီၢ်ပယီၤပူၤန့ၣ်ဒီး ကျဲအိၣ်တခါလၢ ကျဲအိၣ်တခါလၢပကိးဒၣ်လၢဒ်သိး မုၢ်ကပတဲ ကလုာ်ဂၤခဲလၢာ်ခဲဆ့လၢအသးအိၣ်သူၣ်ထီၣ်ထံအကီၢ်သ့ၣ်တဖၣ်န့ၣ်န့ၣ် ကဘၣ်ဝဲဒၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကဘၣ်သူၣ်ထီၣ်ထံသဘျ့ကီၢ်သဘျ့န့ၣ်လီၤ. တုၤလၢပသူၣ်ထီၣ်ထံသဘျ့ကီၢ်သဘျ့ဝံၤလံပှၤ မုၢ်ကန့ၣ်န့ၣ် ပကိးဝဲဒၣ်လၢ devolution အဝဲတမ့ၢ်လၢ federal တမ့ၢ်လၢ unitary ဘၣ်, အဝဲဒၣ်ကဲဝဲဒၣ် devolution. Devolution န့ၣ်ဒီး ဒ်သိးတၢ်ဟ့ၣ်စိဟ့ၣ်ကမီၤလိာ်သးလီၤ. တၢ်ဟ့ၣ်လီၤစိဟ့ၣ်လီၤကမီၤတခါ ဒ်သိးလၢ ပှၤတဂၤန့ၣ်အိၣ်ဒီးအခွဲးအယာ်, အိၣ်ဒီးတၢ် အိၣ်ဒီးအခွဲးအယာ် ခီဖျိလၢ 90 ဆူအဖီခိၣ်မျးကယၤန့ၣ်လီၤ. တၢ်တမံၤလၢအလဲၤပတာ်ဝဲတသ့ဘၣ်န့ၣ် အိၣ်စှၤန့ၣ်လီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်ကီၢ်ပယီၤပူၤန့ၣ်ဒီး ပမ့ၢ်ဘၣ်တဲက့ၤဒီး devolution န့ၣ်တဲတန့ၢ်ယံၤဘၣ်, အကဲထီၣ်သးတသ့ဘၣ်. ပှၤအိၣ်ဒီးပှၤလုၢ်ပှၤလၢ် ပှၤထူသနူတဘျုးကလုာ်, ပှၤကျိာ်ဂၤမံၤဂၤမံၤ, နကတဲ federal ကဲထီၣ်သးတသ့ဘၣ်. တၢ်လၢအကဲထီၣ်သးသ့န့ၣ်မ့ၢ်ဒၣ်ထဲကီၢ်သူလ့ၤ independent, ပှၤကညီန့ၣ် ပကဘၣ်သူၣ်ထီၣ်ပထံပကီၢ် ပတၢ်ခွဲးတၢ်ယာ် ပတၢ်သဘျ့လီၤန့ၣ် ကျဲအိၣ်ဝဲန့ၣ်လီၤ. အဃိဒီးမိၢ်ပၢ်ဖံဖုလၢအဲၣ်ဒိးသ့ၣ်ညါသ့ၣ်တဖၣ်ဒီး ယတဲအီၤထဲဒုးဆိကမိၣ်သုနၢ်ပၢၢ်လီၤ. အဃိဒီး federal ဒီးယဲတၢ်မိၣ်တတဲဘှံးဘှးအိးထီသးက့ၤဆိဘၣ်. ဒီးလၢပကသူၣ်ထီၣ်ထံသဘျ့ကီၢ်သဘျ့အဂီၢ် ပကဘၣ်မၤတၢ်နဲၣ်ကျဲတဆီတဆီတဆီဒီး ပှၤကူၣ်ဘၣ်ကူၣ်သ့တဲဒီဒူၣ်လံ, ဒီး guideline န့ၣ်အိၣ်လံ, ဒီးအဝဲဆိကမိၣ်သးဒီး တၢ်ဆၢကတီၢ်မ့ၢ်ဒီး ပကတဲဒီးလၢခံတဘျီ ပဘၣ်လဲၤအီၤတဆီတဆီတဆီဒ်လဲၣ်. ပကသံကွၢ်က့ၤသရၣ်သမါလၢနၢ်ပၢၢ်ဂ့ၤနၢ်ပၢၢ်ဒိၣ်, ဒီးပဃုဖးဃုသ့ၣ်ညါတနီၤ ဒီးပက share လိာ်သကိးပသး, ပကတဲဒီးဆူညါတပတီၢ်, အဝဲန့ၣ်ဘၣ်ဃးဒီးလၢ မ့ၢ်ဒ်န့ၣ်ဟီန့ၣ်ဒီး federal ကဲထီၣ်သးတသ့ဘၣ် လၢ independent ပှၤကီၢ်သူလ့ၤကဲထီၣ်သးကသ့အီၤမး ပဘၣ်မၤဒ်လဲၣ်အီၤန့ၣ်ဒီး ပကတဲသကိးဆူညါတပတီၢ်န့ၣ်လီၤ. ဒီးတၢ်ဆၢကတီၢ်ဒုးအိၣ်ဒံးတစဲးဖိ, အဃိန့ၣ်ဒီး ဒ်သိးယတဲမုၢ်ကၢၢ်န့ၣ်န့ၣ် တၢ်ကတိၤလၢ federal န့ၣ် ကဲထီၣ်တသ့ဘၣ်, တၢ်ကတိၤလၢ devolution န့ၣ် ကဲထီၣ်တသ့ဘၣ်. တၢ်လၢအကဲထီၣ်သ့ပှၤကညီန့ၣ်ဒီး ကဘၣ်မၤဝဲဒၣ် ကီၢ်သူလ့ၤအထံအကီၢ်န့ၣ်လီၤ. မ့ၢ်တမၤကီၢ်သူလ့ၤအထံအကီၢ်န့ၣ်ဒီး အကဘၣ်မၤဝဲဒၣ်ဒ်သိး BGF မၤဝဲ, ပကိးဒၣ်လၢ territory authority, territory ဟီၣ်ကဝီၤတၢ်စိတၢ်ကမီၤန့ၣ်ဘၣ် တစဲးဖိတမှဲးဖိဒ်သိး BGF မၤဝဲန့ၣ် မၤဝဲသ့, ကၠိပယီၤ passport ကၠိပယီၤ, အဝဲန့ၣ်သ့လီၤ. မ့ၢ်တမၤဝဲဒ်န့ၣ်ဘၣ်န့ၣ်န့ၣ် မ့မ့ၢ်လၢ federal န့ၣ် အကဲထီၣ်သးတသ့ဘၣ်, အကဲထီၣ်သးတသ့လ့ၤတက့ၢ်ဘၣ်. ဘၣ်မနုၤလၢပတဲဒ်န့ၣ်န့ၣ်ဒီး အကတၢၢ်န့ၣ်ဒီး unitary န့ၣ်ဒီး ပကတဲတ့ၢ်မးလၢ unitary န့ၣ်ဒီး ပှၤခဲလၢာ်ကဘၣ်က့ၤလီၤကဒါက့ၤ, ပှၤခဲလၢာ်ကဘၣ်က့ၤလီၤကဒါက့ၤလၢ unitary အ system အပူၤ သုးပဒိၣ်တၢ်ပၢတၢ်ပြးအပူၤ, ဒီးမၤက့ၤဒ်သိး BGF မၤဝဲ, အိၣ်က့ၤဒီးနဟီၣ်ကဝီၤတၢ်စိတၢ်ကမီၤ ဖဲနမူသ့ နလဲၤသ့အီၣ်သ့, အဝဲန့ၣ်န့ၣ် အဝဲန့ၣ်ကျဲအိၣ်လီၤအဝဲန့ၣ်လီၤ. မ့ၢ်တမၤတၢ်အဝဲန့ၣ်ဘၣ်န့ၣ် နမ့ၢ်တအဲၣ်ဒိးကဲထီၣ်ပယီၤဒ်န့ၣ်ဘၣ်န့ၣ်ဒီး ကျဲအဂၤတအိၣ်နီတဘိဘၣ် အိၣ်ဒီးနကဘၣ်ဒုးအိၣ်ဒီးကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. အန့ၣ်ယအဲၣ်ဒိးတဲအီၤထဲထဲန့ၣ်လီၤ. ဝံၤဒီး ပကဲက့ၤကဒါဘၣ်ဃးလၢသုးက့ယဲၢ်တၢ်ဖံးတၢ်မၤတကဲး ဒီးအဝဲ သုးက့ယဲၢ်ဒီးပထံၣ်ဘၣ်လံ, တဘျီအခါဒီးအဝဲဒီးတၢ် ဒ်သိးပတဲတ့ၢ်လီၤ, တမ့ၢ်ပှၤလၢအဃုထၢထီၣ်ခိၣ်နၢ်လၢလီၢ်ခၢၣ်သးဘၣ်. ဒီးဒ်သိးလၢမူဝဲကသ့အဂီၢ်ဒီး ဘၣ်မၤသကိးတၢ်တကဲး လဲၤသကိးနာ်က့ဒီးဃုတၢ်ခွဲးတၢ်ယာ်လီၤ. အဃိဒီးပကွၢ်က့ၤ ဒီးပသုးက့ခိၣ်လၢအထီၣ်ခဲခဲအံၤန့ၣ် သုးခိၣ်ဂ့ၢ်နွံ, ပအဲၣ်ဒိးဟ့ၣ်တၢ်လၤတၢ်ကပီၤဖးဒိၣ်လီၤ. အန့ၣ်လဲၣ် ကၢ်ထီၣ်လၢ ပမ့ၢ်တဲလၢအဝဲအစိၤဆၢကတီၢ်ကဲထီၣ်ဘၣ်သုးက့ခိၣ်တဂၤန့ၣ်ဒီး ပကွၢ်က့ၤခိၣ်လိာ်ကျိဒီတဘိညါန့ၣ်ဒီး ပျီ ဒီးဖိလံၤလဲၤထီၣ်က့ၤလီၤဘၣ် free, ပယီၤတကိးပတီၢ်နၤနီတတီၤလၢၤဘၣ်. အဝဲန့ၣ်လၢသုးက့ယဲၢ်တကပၤ, အဘၣ်ဃးလၢတၢ်အိၣ်ဖျါဒီးသုး ပဟ့ၣ်ဝဲဒၣ် credit, နာ်က့တမ့ၢ်အဝဲမ့ၢ်လဲၤမၤဘၣ်ထွဲအသးဒီး KNU တၢ်ရဲၣ်တၢ်ကျဲၤအါန့ၣ်ဒီး တၢ်ဘျုးတၢ်ဖှိၣ်ဝဲန့ၣ် ကကဲထီၣ်ဝဲဒၣ် NUG တၢ်ခဲလၢာ်ခဲဆ့န့ၣ်လီၤ. NUG ဒ်သိးပှၤတၢ်သံကွၢ်ဝဲဒၣ် KIC လၢသံကွၢ်ဝဲဒၣ် BGF, BGF စံးဆၢက့ၤတၢ်တဂၤ ယဖးကဲညါပှၤတဂၤန့ၣ်, ဖါတံၢ်တဂၤန့ၣ်အမံၤယလဲၣ် အဝဲ အဝဲစံးဆၢဒၣ် KIC န့ၣ် ယဖးကဲညါပှၤတဂၤန့ၣ်, တၢ်လၢပှၤကညီဖိအတၢ်အိၣ်မူန့ၣ်ဒီး ပှၤမ့ၢ်ထံၣ်လၢအဒိၣ်ထီၣ်ထီထီၣ်န့ၣ် ပယီၤကွၢ်တမုာ်ဘၣ်. ဘိၣ်ဆံသူၣ်န့ၣ် ပမ့ၢ်ကွၢ်ခဲလၢာ်ထီၣ်လၢထီၣ် တိၢ်ထီၣ်စံာ်တိၢ်ထီၣ်ကီ, မၤ casino မၤတၢ်မနုၤနာ်က့ဒီး တကပၤလၢတၢ်လဲၤထီၣ်လဲၤထီတကပၤန့ၣ်ဒီး ဖျါဒိၣ်ဒိၣ်မုၢ်မုၢ်လီၤ. နာ်က့ဒီးပယီၤန့ၣ်တူၢ်တန့ၢ်ဘၣ်. ပယီၤန့ၣ်ကွၢ် NUG ကွၢ်တမုာ် တၢ်လၢ NUG န့ၣ် အတကဲဘိၣ်ဆံသူၣ်ဘၣ်. ဘၣ်န့ၣ်ဘိၣ်ဆံသူၣ်ဖျဲးန့ၢ်အီၤဒံး မ့ၢ်တဲန့ၣ်, ဘိၣ်ဆံသူၣ်ဃ့ၢ်လၢအမဲာ်ညါ ကွၢ်တမုာ်ဘၣ် ကဲပှၤကညီ နမ့ၢ်အိၣ်လၢအဖီလာ်ဒ်သိး KNU အံၤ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 ဒီး အတၢ်ဘၣ်မုာ်လီၤမး NUG န့ၣ်, BGF န့ၣ်ဒီး အဝဲသ့ၣ်တတူၢ်လိာ်ဝဲဘၣ်. အတၢ်မၤန့ၣ်မၤဝဲလီၤ. ဒီးအဝဲဖဲတၢ်ခွဲးတၢ်ယာ်အိၣ်ခါန့ၣ် ကတီၤသးလီၤ မၤလီၤအီၣ်လီၤ. ဒီးအဝဲတဲလၢပှၤကဟဲဆီၣ်သနံးအီၤ ဒီးကွၢ်လၢဟဲကဲန့ၣ်ယၤ, ကွၢ်လၢဟဲကဲ ပှၤမၤတၢ်မိၢ်လံၤမိၢ်ပှၢ်တၢ်အိၣ်လၢကီၢ်ပယီၤလၢန့ၣ်ပံၤဒီး နကဟဲမၤလၢ ဘိၣ်ဆံသူၣ်ဖိအလံၤ အတၢ်တဲအီၤဒီးဟဲမးန့ၣ် ပတစိာ်လ့ကွၢ်ကနၣ်ဒီးသီၣ်ကျၢၤသးဒၣ် မုာ်မးန့ၣ်. အဃိဒီးတၢ်လၢပအဲၣ်ဒိးတဲ ယတဲလၢမဟါဘျီလံ တၢ်လၢ Burma Campaign ဝဲဒၣ် ပှၤတဒူၣ်န့ၣ်နာ်က့န့ၣ် မၤန့ၢ်တၢ်ပယီၤအဂီၢ်တဲာ်တဲာ်လီၤ. ပာ်ဒီးပဖု ယကွၢ်န့ၣ်ပာ်ဒံးဒီးပဖုပဒိၣ်မၤစၢ်အဖိမုၣ်တဂၤန့ၣ်န့ၣ် ပဲလဲလဲ ပဲလဲလဲဖဲန့ၣ် ပှၤကူၣ်ဘၣ်ကူၣ်သ့ဝဲကျါန့ၣ် ဒီးပအဲၣ်ဘၣ်ဂီၢ် ပအဲၣ်ဒိးလၢကကဲထီၣ်ကီၢ်သူလ့ၤပဒိၣ်ပပှၢ်ထံကီၢ်ခိၣ်နၢ်, ဟူထီၣ်ဟူထီၣ်ဒီး Burma issue ဟူထီၣ်ဟူထီၣ်ဒီး Burma Campaign မၤမၤ NUG အဃိန့ၣ်ဒီး အဝဲသ့ၣ်တဖၣ် ပှၤကညီ တၢ်လၢပှၤကညီအတၢ်အိၣ်မူမ့ၢ်လဲၤထီၣ်လဲၤထီန့ၣ် ပယီၤန့ၣ်တူၢ်တန့ၢ်ဘၣ်. အဃိန့ၣ်ဒီး အဝဲအံၤ တမ့ၢ်လၢယကဲ BGF အဃိယထီၣ်ခးတမ့ၢ်ဘၣ်. BGF ဒီးကဲယပှၤကလုာ်လီၤ. ဒီးလၢတၢ်ပၢၢ်ဆၢတၢ်အိၣ်သးခိၣ်နၢ်တကျၢၤဒံးဘၣ်ဆၢကတီၢ် အဝဲန့ၣ်ဃုတၢ်ဘျုးတၢ်ဖှိၣ်လီၤ. ကစၢ်အီၣ်ဒီးလၢအီၣ်အခါဒီး နအီၣ်ဒုၣ်ဒါတၢ်ဒီး နကဘၣ်မၤဒုၣ်ဒါတၢ်မၤပာ်ဃုာ်ဒီးအ့ၣ်လိာ်ဝဲလိာ်သးလၢပှၤကညီ ထီဒုၣ်ထီဒါလိာ်သးအိၣ်ဒီဒူၣ်လီၤ. အဝဲန့ၣ်ပပာ်ဒံးပာ်ကမၣ်လီၤတအိၣ်ဘၣ်. အကဲတၢ်မၤသံလိာ်သးခါန့ၣ်ဒ်မ့ၢ်တၢ်လၢအကမၣ်ဖးဒိၣ်လီၤ. အဃိန့ၣ်န့ၣ် ပအဲၣ်ဒိးတဲန့ၣ်န့ၣ် ပှၤလၢ European လၢကလဲၤဆီၣ်သနံးဝဲဒၣ် ဘိၣ်ဆံသူၣ် ပှၤသၢဂၤလွံၢ်ဂၤလၢကိးထီၣ်ဝဲမံၤန့ၣ်ဒီး ယကနၣ်ဒ်လဲၤလၢကုချၢဘၣ်ယၤ. အဃိန့ၣ်ဒီး တၢ်မၤဝဲန့ၣ်ဒီးမ့ၢ်ဒၣ် KNU တနီၤ, NUG တနီၤ, ပှၤသ့ၣ်တဖၣ်န့ၣ်တၢ်မၤလီၤ. တဲတီတီလီၤ ပျီပျီရှဲရှဲလီၤ နၢ်ပၢၢ်လီၤ. အဃိန့ၣ်ဒီး ပှၤကညီဖိ ပှၤသုးက့ယဲၢ်ဖိ ဟီၣ်ခိၣ်တၢ်လီၢ်ကျဲမုၢ်ပျီဃိၣ်လိာ်ကျိဒီဘိန့ၣ်ပျီလံ. သုမ့ၢ်တပလီၢ်သး, သုမ့ၢ်တပလီၢ်သးလၢပှၤတဖုန့ၣ်ဒီး သ့ၣ်ကၠီၣ်မူမ့ၢ်လဲၤထီၣ်လဲၤထီကမၤသုလီၤ ပှၤကျါအံၤ, ကမၤသုတဂၤဝံၤတဂၤ တခါဝံၤတခါလီၤ. အဃိဒီးထီဘိန့ၣ် ပတဲ ပဟ့ၣ်ဂံၢ်ဘါသုလၢ သူၣ်ထီၣ်ကီၢ်သူလ့ၤထံကီၢ်ပဒိၣ်ပှၤဒီးတၢ်ပၢတၢ်ပြး သူၣ်ထီၣ်ကီၢ်သူလ့ၤထံကီၢ်န့ၣ် ယတဲဒၣ်ကန့ၣ်လီၤ. တၢ်လၢယတဲဒၣ်ခဲလၢာ်တမ့ၢ်လၢ သုကဘၣ်မၤဒ်အံၤမၤဒ်အံၤန့ၣ် ယတတဲနီတခါဘၣ်. တၢ်သုတကဲထီၣ်အသးဒ်အံၤတဂ့ၤအဂီၢ်န့ၣ်ဒီး ယတဲအီၤလၢပကဟးဆှဲးဆိတၢ်ကကဲထီၣ်သးဒ်အံၤဒ်အံၤ, ယတၢ်ကတိၤန့ၣ်ယန့ၣ်လီၤ. တမ့ၢ်လၢယဟဲသိၣ်ထီၣ်သီတၢ် ဘၣ်မၤဒ်အံၤလီၤ ဘၣ်မၤဒ်အံၤတအိၣ်နီတဘျီဘၣ်. မၤဒ်အံၤတဂ့ၤ တၢ်ကကဲထီၣ်ဒ်န့ၣ် မၤဒ်အံၤတဂ့ၤ တၢ်ကကဲထီၣ်ဘၣ်ဖုးဒ်န့ၣ်ဒီး အါတက့ၢ်ယတဲအီၤဒ်န့ၣ်န့ၣ်လီၤ. အဃိန့ၣ်ဒီး ဟးထီၣ်ကတီၢ်ဒီးနၣ်ရံၣ်ဝဲအံၤ ပတဲသကိးတၢ်ဒ် ဒ်သိးယတဲမုၢ်ကီၢ်လံ သုးက့ယဲၢ်ဒ်ဃိၣ်လိာ်တီၤတအီဘိညါန့ၣ် ပှၤဟးထီၣ်က့ၤလီၤ free လီၤ. ဒီးပကွၢ်က့ၤခီဖျိလၢသုးက့ခိၣ်တဂၤအံၤဒီး ဆၢထၢၣ်က့ၤ တမ့ၢ်ထဲသုးက့ခိၣ်တဂၤဘၣ် လၢအဝဲစိာ်ဆၢကတီၢ် လၢန့ၢ်ပၢဘၣ်တၢ်ဆၢကတီၢ်ဒီးကျဲန့ၣ်ဖျိထီၣ်က့ၤ အဝဲမ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါတခါ လၢမၤဘၣ်တၢ် ခီဖျိနမ့ၢ်ကဲဘၣ်ခိၣ်နၢ်တဂၤဆၢကတီၢ်လၢခီဖျိဒီး လၢညါနပှၤကလုာ်ဘၣ်ဟးထီၣ်ဟးလီၤပျံၤတၢ်ဖုးတၢ် ပယီၤခးယိၤခးကဲဘူးကဲထီ ဘၣ်ကိးတီၢ်ခဲခဲအံၤ နာ်က့နကဲဘၣ်သုးခိၣ်လၢ ဖိနလဲၤ free က့ၤ free ဆၢကတီၢ်နီၤ အဝဲကဲဝဲဒၣ် နကဲဝဲဒၣ် တၢ်တခါလၢနတူၢ်ဘၣ်မုာ်နသးမုာ် အဝဲန့ၣ်ယအဲၣ်ဒိးဟ့ၣ်ဝဲဒၣ် credit လၢပသုးက့ယဲၢ်သုးက့ခိၣ် အဝဲဒၣ်သုးခိၣ်က့ၤနွံန့ၣ်လီၤ. အဝဲမ့ၢ်ပှၤကစၢၢ်ခိၣ် မၤတီတီလိၤလိၤ ယိၤခိၣ်ဂီၤတအိၣ် ပယီၤခိၣ်ဂီၤတအိၣ် ယကွၢ်က့ၤလၢသုးက့ခိၣ်ခဲလၢာ်အကျါဒ်ဆိကမိၣ်သးဒီး ပှၤလၢတဖီၣ်ယိၤ passport ပယီၤ passport ကိးဒီးပှၤတဂၤအံၤလီၤ. မ့ၢ်သုးက့အဂၤကျါဒီး ယဆိကမိၣ်သးအိၣ်လီၤ. တသ့ၣ်ညါခဲလၢာ်ယဘၣ် နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပအဲၣ်ဒိးတဲ ဒ်သိးခီပူၤတၢ်ဒုးတၢ်ယၤဒီး ဘၣ်ဂီၢ်ဘၣ်ဒွးလီၤ. တၢ်ဘၣ်ဒိဘၣ်ထံး တၢ်ကအိၣ်ဒၣ်တကဲတဖိလီၤ နာ်က့ဒုၣ်ဒါဒီးဖးန့ၣ်လီၤ. စံၣ်မှံစံၣ်ပတၢ် နာ်က့ NUG ဟီဒီး တၢ်ကွဲးလံာ်ကွဲးလဲၢ်ဟီဒီး ပာ်ဃုာ်လၢပှၤကျါလီၤ. အသု စုပေါင်း သးပှၢ်န့ၣ်ပာ်မၤမၤလီၤ. အဃိန့ၣ်ဒီး တပူၤဒီးပှၤနီတဘျီဘၣ်. အဲၣ်ဒိးတဲန့ၣ် ဘၣ်မနုၤလဲၣ် ပမၤဘံဘူဆးဃာ်တၢ်လဲၤဖးယံာ်လံ. အဃိဒီး ဘၣ်ဃးလၢ BPLA နာ်က့ ဘၣ်ပလီၢ်သးဒိၣ်ကတၢၢ်လီၤသုးက့ယဲၢ်န့ၣ် ဝဲဒၣ်ပတဲထီဘိလီၤ. တဲပလီၢ်ဒ်သိးသးတကဲထီၣ်သးတဂ့ၤလီၤ. ပန့ၣ်တမ့ၢ်လၢယတဲသုမၤဒ်န့ၣ်အီၤဒ်န့ၣ်တမ့ၢ်ဘၣ်. BPLA ပယီၤ, PDF ပယီၤ, NUG ပယီၤ, ပှၤလၢအမၤတၢ်သကိးဒီးပှၤတဂၤန့ၣ် ကဲထီၣ်ပယီၤ, နမ့ၢ်မၤသကိးယံာ်ယံာ်န့ၣ် ကကဲထီၣ်ပယီၤလီၤ. ယတဲသုတ့န့ၣ်လီၤ. အဃိန့ၣ်ဒီး တဟါညါဒ်ယကတဲထဲအံၤ, ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိ လၢခဲလၢာ်လၢဟဲနုာ်လီၤကွၢ်ဝဲဒၣ် ကီၢ်သူလ့ၤ direction ဟ့ၣ်ဂံၢ်ဘါ subscribe ဘၣ် share ဘၣ် comment လီၤဘၣ်သ့ၣ်တဖၣ်ကိးနီၢ်ဂၤဒဲး, ယအဲၣ်ဒိးတဲလၢ သုမ့ၢ်ပှၤလုၢ်ဒိၣ်ပှ့ၤဒိၣ် ဒီးယပာ်လုၢ်ပာ်ပှ့ၤသုကိးနီၢ်ဂၤဒဲးန့ၣ်လီၤ. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့ နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.